နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်ကိးဒံကိးဂၤ ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့ၣ်သ့ၣ်တခါ ကွဲးလီၤဝဲဒၣ်အခိၣ်တီတဲဝဲ သုးခိၣ်ကျၢၢ်သီ ရဲဝေဦး ရဲဝေဦး အစိၤ ကဘီယူၤ MI-17 ဘၣ်တၢ်ခးအီၤဒီး drone အဆိကတၢၢ်တဘျီအံၤ ကဲထီၣ်အသးခီဖျိလၢ တၢ်တပာ်ကဲတၢ်ဘံၣ်တၢ်ဘၢ ဒီးတၢ်ကစီၣ်ဟးဖျိးထီၣ်လၢတၢ်ချၢအဃိ လၢတၢ်ကသမံသမိးကွၢ်တၢ်ဂ့ၢ်အဂီၢ် တၢ်ကရၢကရိထီၣ်ပှၤဃိထံတၢ်ကရၢ ဒီးကဘီယူၤလၢအဟးဂီၤအံၤ တၢ်ကက့ၤစိာ်က့ၤအီၤ. အဝဲန့ၣ်တၢ်ကစီၣ်ခိၣ်တီထီတစဲးဖိ ကွဲးလီၤဝဲဒၣ်ဖဲလါယူၤ 25 သီ 2026 အံၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် မကွ့ကီၢ်ဒိၣ် မြိုင်ကီၢ်ဆၣ် တွ့မးသဝီ ပယီၤသုးကဘီယူၤ MI-17 တဘ့ၣ် လၢအမ့ၢ်ကဘီယူၤဆှၢသုး လၢကဟဲမၤစၢၤတၢ်လၢတၢ်မဲာ်ညါအံၤန့ၣ် တၢ်ပၢၢ်ဆၢသုးတဖၣ်ခးအီၤဒီး drone အဃိ ဟးဂီၤကွံာ်ဝဲ ဒီးတၢ်ဂ့ၢ်အံၤအဖီခိၣ် တၢ်တယာ်ဝဲလၢ ကမ့ၢ်လၢတၢ်ပလီၢ်လီၤတိၢ် ဒီးပာ်ကဲတၢ်ဘံၣ်တၢ်ဘၢတအိၣ် ဒီးကမ့ၢ်လၢတၢ်ကစီၣ်ဟးထီၣ်ဆူတၢ်ချၢအဃိ လၢတၢ်ကသမံသမိးကွၢ်က့ၤတၢ်ဂ့ၢ်အဂီၢ် အဝဲသ့ၣ်ကရၢကရိထီၣ်ဝဲပှၤဃိထံတၢ် ဒီးကရၢအဂ့ၢ်န့ၣ် န့ၣ်ပံၤဒီးသုးတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. ဒီးယဆိကမိၣ်သးလၢပယီၤသုးအကျါဒုး ပှၤလၢအအဲၣ်ဘၣ် PDF ကအိၣ်တနီၤနါခီ တမ့ၢ်လၢပခံအူကးပီၤဘၣ်ယၢၤ အဃိသတးဒီးန့ၣ်ဒုး သုတၢ်ဟူးတၢ်ဂဲၤ လဲၤတၢ်က့ၤတၢ်န့ၣ်ဒုး ပှၤကသ့ၣ်ညါခီၣ်ခါဒၣ်ခီ နီၤ ဘၣ်ဆၣ်နာ်က့ဒီး ကဃိထံဝဲ တဲဝဲဒၣ်တၢ်ဂ့ၢ်တခါအံၤ MI-17 တၢ်ထီၣ်ဒုးမၤဟးဂီၤအီၤ လၢဘျီဝဲအံၤန့ၣ် မ့ၢ်ဝဲသုးခိၣ်ကျၢၢ်ထီၣ်သီ ရဲဝေဦး လၢအန့ၢ်ဘၣ်သုးခိၣ်ကျၢၢ်လီၢ်လၤ ဖဲတနံၣ်အံၤ လါမးရှး အသီ 30 အနံၤ, ဒီးလၢအဝဲအစိၤန့ၣ် မ့ၢ်ဝဲတၢ်တၢကတၢၢ်တဘျီလၢကဘီယူၤဘၣ်တၢ်ခးမၤဟးဂီၤအီၤလီၤ. အဝဲန့ၣ်ဒီး ခီပညီကအိၣ်ဝဲဒၣ်လၢတၢ်စံၣ်စိၤတဲစိၤလၢကီၢ်ပယီၤအပူၤလံ, လၢအဝဲကဲထီၣ်ဝဲဒၣ်သုးခိၣ်န့ၣ်ဒီး အခီပညီ ကဘီယူၤဟးဂီၤကွံာ်ဝဲဒၣ်အဆိကတၢၢ်ကန့ၣ်ဧါ. ဖဲလါယူၤထီၣ် 23 သီ လၢမြိုင်ကီၢ်ဆၣ် တွ့မးသဝီန့ၣ် ပယီၤသုးအကဘီယူၤ MI-17 တဘ့ၣ် လၢအဟဲဆှၢသုးတၢ်အီၣ်စုကဝဲၤ ဒီးသုးဖိလၢအလဲၤမၤစၢၤတၢ်န့ၣ် ဘၣ်တၢ်ခးအီၤ လၢတၢ်ပၢၢ်ဆၢသုး FPV drone ခံဘ့ၣ်အဃိ ဟးဂီၤကွံာ်ဝဲန့ၣ်လီၤ. သုးရိၣ်မဲခိၣ်လၢအဟဲဒိးကဘီယူၤအံၤန့ၣ် ဖဲ drone ခးဘၣ်ကဘီယူၤ ဒီးပိၢ်ဖးထီၣ်အခါန့ၣ် အဝဲဘၣ် ဝံသးစူၤ အဝဲဘၣ်ဒီးတၢ်ပိၢ်ထီၣ်ဝံၤ ဒီးအဝဲအတၢ်မၤဝံၤဝဲတဘျီဃီ ဒ်န့ၣ်အသိး စ့ၢ်ကီးသုးဖိလၢအဂၤတဖၣ်သနာ်က့ ဘၣ်ဒိဘၣ်ထံးအိၣ်ဝဲန့ၣ်လီၤ. ဖဲတၢ်ကဲထီၣ်သးဝံၤအလီၢ်ခံန့ၣ် ဖဲလါယူၤ 24 သီအနံၤ လီၢ်ခၢၣ်သးကီၢ်ဒိၣ်သုးဝဲၤလီၢ်ခိၣ်သ့ၣ် သုးခိၣ်ဒိၣ်ခံ တီခိၣ်ရိၣ်မဲ ဒီးကရၢကရိဒုးအိၣ်ထီၣ်ဝဲတၢ်ဃိထံသ့ၣ်ညါကရၢအဂ့ၢ်သ့ၣ်ညါဘၣ်န့ၣ်လီၤ. အသုးခိၣ်လၢအဟဲဒိးကဘီယူၤ MI-17 တဂၤအံၤ အဝဲသံတ့ၢ်လၢကဘီယူၤပူၤလီၤ တဲဝဲဒၣ် ဒီးနီၢ်ကီၢ်ဒုးပှၤတိာ်ပာ်လၢပှၤကမၤသံနၤစ့ၢ်ကီး ဘၣ်ဆၣ်တၢ်ကစီၣ်တခါတဲဝဲဒၣ် drone ခံဘ့ၣ်နၤဧၢ, တမ့ၢ်တဘ့ၣ်ဘၣ်နီၤ. ပှၤတၢ်ဂ့ၢ်တခါအံၤ ယိၤတၢ်ကစီၣ်ကွဲးလီၤတပျုာ်ဝဲဒၣ် ဒီဒူၣ်ယံၤလီၤနၤ မ့ၢ်တၢ်ကစီၣ်လၢအမံၤဖးဒိၣ်တခါညါ ခီဖျိလၢတၢ်ဆိကမိၣ်တယာ်ဝဲလၢကဘီယူၤဘၣ်တၢ်ခးအီၤအံၤ ကမ့ၢ်လၢတၢ်ဘံၣ်တၢ်ဘၢဒီးတၢ်ပလီၢ်လီၤတိၢ်မ့ၢ်ဂ့ၤ, တၢ်ကစီၣ်လၢတၢ်ကိးပူၤဟးထီၣ်ဖျဲးဆူတၢ်ချၢမ့ၢ်ဂ့ၤအဃိ ကီၢ်ဒိၣ်လီၢ်ခၢၣ်သးသုးဝဲၤလီၢ်ခိၣ်သ့ၣ်ခံ တီခိၣ်ရိၣ်မဲ ဒီးဒုးအိၣ်ထီၣ်ဝဲတၢ်ဃိထံသ့ၣ်ညါကရၢ လၢန့ပၠံၤဒီးန့ၣ်လီၤ. ဝံၤဒီးအဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကက့ၤစိာ်ဆှၢက့ၤကဘီယူၤ စ့ၢ်ကီးန့ၣ်လီၤ. မ့ၢ်တၢ်ကဘှီဂ့ၤထီၣ်က့ၤအီၤဝံၤ တၢ်ကက့ၤနီၣ်က့ၤအီၤလၢကလံၤကျါဧါ, မ့တမ့ၢ်တၢ်ဘှီက့ၤအီၤမ့ၢ်တန့ၢ်ဘၣ်တခီ တၢ်ကက့ၤတီက့ၤအီၤလၢခိသူခိၣ်ကျဲတဘိဘိဧါန့ၣ် ဘၣ်ဃးတၢ်ဂ့ၢ်အံၤဒုး သုးမုၢ်ဒိၣ်ကလံၤသုးတကပၤ ကဆၢတဲာ်က့ၤဝဲလီၤန့ၣ် နေပြည်တော်သုးတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. ကဆိကမိၣ်သးကဘၣ်က့ၤတွံၢ်ဝဲဒၣ်ဒီးကဘီယူၤဘၣ်သု အဝဲ ကၢလီၤကစဲးဘျီ မၢကဘီယူၤကွံထီၣ်ဒီး တကထၢကဒီးကကန့ၣ်န့ၣ် ကဘီယူၤလၢအဒိၣ် လၢအကွံတၢ်ဃၢသ့ၣ်တဖၣ်န့ၣ် ဘၣ်ဒီးကလိညါတစဲးကါ လၢပှၢ်ပူၤကျါတၢ်လဲၤတီလၢခိသူခိၣ်ယဲလဲၣ် ကၠီၤန့ၢ်ဧါ ပှၤတဂၤ တၢ်ကဘီယူၤပှၤသံဒီဘ့ၣ်ညါန့ၣ် နကွၢ်ယူၤလၢမူခိၣ်တဆံကီးမး အမိၢ်ပှၢ်ဖးဒိၣ်ပှၤတဂၤ ဖဲသုးကဘီယူၤဘၣ်တၢ်ခးအီၤဝံၤအလီၢ်ခံန့ၣ် ကတီၢ်ခဲအံၤ ပယီၤသုးတဖၣ်ဟဲခးလီၤတၢ်လၢ မဲၣ်ကီၢ်ဆၣ်အပူၤလၢကဘီယူၤဒီနံၤဒီနၤ တပတုာ်ဘၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ယိၤတဲဝဲဒၣ်ဝီဟးလီၤခီၣ်က့ၤ ကျီၢ်လီၤမၢ်ဝံၤမး ဟဲတ့ထီၣ်က့ၤကရၢလီၤ ဟဲခးလီၤတၢ်ဒီနံၤဒီနၤတဲဝဲ တၢ်တပံ ပှၤအၢပှၤသီသုးမုၢ်တဖၣ် ပှ့ၤဝဲကဘီယူၤ Mi-17 အံၤ လၢ Russia အအိၣ် ဒီးဟ့ၣ်ဘၣ်ဝဲအပှ့ၤတဘ့ၣ်န့ၣ် အစှၤကတၢၢ်အမဲရကၤ dollar 8 ကကွဲၢ် ဒီးအအါကတၢၢ် 18 ကကွဲၢ်အဘျဲၣ်အဘၢၣ်စၢၤန့ၣ်လီၤ. အပှ့ၤဖးန့ၣ် ကီၢ်ပယီၤအံၤ စးထီၣ်ဖဲ 2021 နံၣ် သုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ခီဖျိလၢတၢ်ပၢၢ်ဆၢသုးတဖၣ်ခးဟးဂီၤကဘီယူၤမ့ၢ်ဂ့ၤ, လူၤခးအီၤဒီး drone မ့ၢ်ဂ့ၤ, အဝဲသ့ၣ်အကစၢ်အစဲးဖီကဟၣ် တမၤလၢာ်တၢ်မ့ၢ်ဂ့ၤ အဖီခိၣ်န့ၣ် ပယီၤသုးကီၣ်ကးအကဘီယူၤဒုးသုး ဒီးကဘီယူၤ helicopter ခဲလၢာ်ဟးဂီၤကွံာ်တစှၤန့ၢ်ဘၣ် 13 ဘ့ၣ်ဘၣ်န့ၣ်လီၤ. ကအိၣ်ဝဲသု ပှၤခးလီၤတဲာ်ကွံာ်အတၢ်တနီၤ, အတၢ်တမၤတၢ်ဘၣ်တနီၤ, ပှၤခးလီၤတဲာ်အတၢ်တနီၤ တဲဝဲဒၣ်လၢအတၢ်စဲးတဂ့ၤဘၣ် လီၤတဲာ်အိၣ်က့ၤ ဖဲသုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ တၢ်ကဲထီၣ်သးအဆိကတၢၢ်တဘျီ မ့ၢ်ဝဲဖဲ 2021 နံၣ် လါမ့ၤ 3 သီ လၢကဆ့းကီၢ်စဲၣ် မိမီၣ်ကီၢ်ဆၣ်အပူၤန့ၣ် ပယီၤသုးကီၣ်ကးအကဘီယူၤတဘ့ၣ် ဘၣ်တၢ်ခးလီၤတဲာ်အီၤလၢ KIA သုးတဖၣ်န့ၣ်လီၤ. ဝံၤဖဲ 2024 နံၣ်အပူၤ တၢ်ခးလီၤတၢ်လၢကဘီယူၤအဂံၢ် ဟဲဆူၣ်ထီၣ်လၢကီၢ်ဒီတဘ့ၣ်အပူၤ ဖဲလါယနူၤအါရံၤ 3 သီအနံၤလၢ ဝံသးစူၤအနံၤ 3 သီအနံၤ လၢဝဲမီၣ်ကီၢ်ဆၣ် နါဖီၣ်သုးကလၢၤအကပၤ သုးကီၣ်ကးအကဘီယူၤ Mi-17 တဘ့ၣ်မ့ၢ်ဂ့ၤ, ဖဲလါယနူၤအါရံၤ 16 သီအနံၤ ယိၤဒိၣ်ကီၢ်စဲၣ်ကလံၤစိးကဘီယူၤ FTC 2000 G တရူးထုးထီၣ်တဘ့ၣ် ခဲလၢာ်ခံဘ့ၣ်လၢတလါဃီအတီၢ်ပူၤ ဘၣ်တၢ်ခးလီၤတဲာ်အီၤလၢ KIA တဖၣ်န့ၣ်လီၤ. လၢန့ၣ်အမဲာ်ညါ ဖဲ 2024 နံၣ် လါယနူၤအါရံၤ 29 သီအနံၤ လၢကညီကီၢ်စဲၣ် ရၤမတံကီၢ်ဆၣ်အပူၤ KNLA ဒီးသုးပာ်ဖှိၣ်တဖၣ်ခးလီၤတဲာ်ဝဲပယီၤသုးကီၣ်ကး Eurocopter AS365 Dolphin ကဘီယူၤတဘ့ၣ်, ဒီးဖဲန့ၣ်အခါ ပယီၤသုးသံဝဲယဲၢ်ဂၤ ပၣ်ဃုာ်ဒီးသုးခိၣ်ဒိၣ်တဂၤန့ၣ်လီၤ. တၢ်လၢဝီန့ၣ် ဖဲ 2024 လီၤနီၤ, ဖဲသုးက့ဃုဟီၣ်ကဝီၤလီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဆူမဲာ်ညါ ဖဲ 2024 နံၣ် လါနိၣ်ဝ့ဘၢၣ် 10 သီအနံၤ လၢရခၢၣ်ကီၢ်စဲၣ် ဝ့ၢ်အၤမုၢ်နုာ်ကီၢ်ဒိၣ် သုးလီၢ်ခိၣ်သ့ၣ်နးပးခးအကပၤန့ၣ် ပယီၤသုးအကဘီယူၤ လၢအဟဲယူၤတုၤဃီၤဖဲတၢ်လီၢ်ကဝီၤဖဲန့ၣ်တဘ့ၣ် ဘၣ်တၢ်ခးလီၤတဲာ်ကွံာ်အီၤလၢရခၢၣ်သုးမုၢ်ဒိၣ် AA သုးတဖၣ်န့ၣ်လီၤ. KIA ခးလီၤတဲာ် ပှၤကညီခးလီၤတဲာ် ရခၢၣ်ခးလီၤတဲာ် ဒီးကကန့ၣ်လီၤ. ကဘၣ် ကဘၣ်မ့ၢ်ဝဲကၢ်ဒ်သုန့ၣ် တၢ်အဘျီအဘျီအါဒ်နခးထံၣ်အါဒ်နကဘၣ်ဝဲတဘျီဘျီယသုန့ၣ်, ဟဲတဘျီဘျီခးတဘၣ် ဟဲတဘျီဘျီခးတဘၣ်. ဝံၤဘျီန့ၣ်ဒီးကွဲးဝဲဒၣ်ဆူညါ ကဒီးဖဲ 2025 နံၣ် လါမ့ၤအသီ 20 လၢကဆ့ၣ်ကီၢ်စဲၣ် ဘါမီၤဝ့ၢ်အဃၢၤ ပယီၤကဘီယူၤ MI-17 သၢဘ့ၣ် လၢအဟဲတီၣ်ဆှၢအသုး လၢကဟဲမၤစၢၤအသုးလၢတၢ်မဲာ်ညါ လၢသၢဘ့ၣ်အကျါခံဘ့ၣ်န့ၣ် ခီဖျိလၢ KIA ခးအီၤအဃိ အတဘ့ၣ်လီၤတဲာ်ကွံာ်လၢပှၢ်ပူၤ ဒီးဟးဂီၤကွံာ်, ဒီးအဝဲတဘ့ၣ်တခီကဘၣ်ဆီၣ်လီၤ ကရီဝဲလၢဂ့ၢ်ဂီၢ်အူ တၢ်ဆီၣ်လီၤဝံၤတယံာ်ဘၣ်တၢ်မၤဟးဂီၤကွံာ်အီၤန့ၣ်လီၤ. ဒ်န့ၣ်အသိး ဖဲ 2025 နံၣ် လါယူၤအသီ 10 အနံၤ ဖဲစကဲကီၢ်ဒိၣ် ပလဲကီၢ်ဆၣ် တၢ်ထီၣ်ဒုးမၤန့ၢ်သုးကလၢၤတၢ်ဒုးအပူၤန့ၣ် ပယီၤကဘီယူၤ F-7 လၢအဟဲယူၤဖဲတၢ်လီၢ်ဖဲန့ၣ်တဘ့ၣ် ဘၣ်တၢ်ခးလီၤတဲာ်ကွံာ်အီၤ လၢကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် PLA သုးတဖၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်အံၤပှၤခးတၢ်အဖုကူလီၤမ့ၢ်တၢ်အံၤနီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ် တဲဝဲကတီၢ်ခဲအံၤ တၢ်ကဲထီၣ်အသး လၢခံကတၢၢ်ဖဲ မၠဲၣ်ကီၢ်ဆၣ်အပူၤ လၢအမ့ၢ်တၢ်ခးဟးဂီၤဝဲ ပယီၤသုးကဘီယူၤ MI-17 အံၤန့ၣ် မ့ၢ်ဝဲတၢ်ပၢၢ်ဆၢတဖၣ်ခးဟးဂီၤသုးကီၣ်ကးအကဘီယူၤလၢခံကတၢၢ်တဘျီစ့ၢ်ကီးန့ၣ်လီၤ. အဝဲအံၤ မ့ၢ်ဝဲဒၣ်တၢ်ကစီၣ်လၢ အကွဲးဃာ်ဝဲဒီးပာ်ဖှိၣ်ဃုာ်စ့ၢ်ကီးဝဲဒၣ်ဒီးကဘီယူၤ လၢဘၣ်တၢ်ခးလီၤတဲာ်ခးဟးဂီၤကွံာ်ဝဲဒၣ်ပယီၤအတၢ်သ့ၣ်တဖၣ်စ့ၢ်ကီး မ့ၢ်တၢ်သ့ၣ်ခီသ့ၣ်ညါ မ့ၢ်တၢ်မၤနီၣ်မၤဃါတခါ ဒ်သိးဒီးပှၤဖးတၢ်ဖိပှၤကွၢ်တၢ်ဖိသ့ၣ်တဖၣ်ကသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢဝ့ၢ်တကူၣ်ခဲသ့ၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.